ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤအံၤတၢ်ကစီၣ်လၢပကဒုးနၢ်ဟူသုမ့ၢ်ဝဲ မုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤအပူၤ သုးမီၤစိရိၤဒီး BGF တဖၣ် ဟူးဂဲၤဒီးခးလီၤအါထီၣ်ကျိဖးဒိၣ်ဆူ သဝီဖိတဖၣ်တၢ်ဖံးအီၣ်မၤအီၣ်လီၢ်ကျဲ. KNU မုၢ်တြီၢ်တၢ်ကစီၣ် လါဒံၣ်စဲဘၢၣ် 27 သီ 2021, ဖဲလါဒံၣ်စဲဘၢၣ်ထီၣ် 25 သီ 2021 အနံၤ ဂီၤ 7 နၣ်ရံၣ် တုၤလၢ 9 နၣ်ရံၣ်အဆၢကတီၢ် ပယီၤသုးမီၤစိရိၤဒီး BGF ဟဲဟံးကျဲတၢ်ဘံၣ်တၢ်ဘၢဖဲထွံၣ်သံအုၣ်သဝီ, သုးမီၤစိရိၤတဒူၣ်အံၤ ခးလီၤဝဲကျိဖးဒိၣ်ဒီးကျိဖိတဖၣ်အါမး ဆူကါကျဲမုၢ်နုာ်မုၢ်ထီၣ်တဖၣ်န့ၣ်လီၤ. တကတီၢ်ဃီ တၢ်သ့ၣ်ညါဘၣ်အီၤလၢ ခးလီၤစ့ၢ်ကီးဝဲ ကျိဒိၣ်အိၣ် 30 ဖျၢၣ် ဒီးကျိဖိတဖၣ်အါအါဂီၢ်ဂီၢ်န့ၣ်လီၤ. တကတီၢ်ဃီဒ်န့ၣ်အသိး တနံၤဃီအတီၢ်ပူၤ ပယီၤသုးမီၤစိရိၤဒီး BGF သုးအိၣ်ဆီလီၤအသး ဖဲဒွဲၣ်လိကီၢ်ဆၣ် ထံသဘျုၣ်ထၣ်ကရူၢ် တၢ်သူခံဟီၣ်ကဝီၤပူၤတဒူၣ်အံၤ ခးလီၤဝဲကျိဖးဒိၣ်သၢဖျၢၣ် ဆူဘျၢၣ်ပၢၤသဝီပူၤန့ၣ်လီၤ. ဒူဖိသဝီဖိတဖၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ပသ့ၣ်ညါဘၣ်ကဒီးဖဲလါဒံၣ်စဲဘၢၣ် 26 သီ 2021 အနံၤဟါ 7 နၣ်ရံၣ် 20 အဆၢကတီၢ် BGF တၢဝးတၢလွံၢ် ပှၤတီခိၣ်ရိၣ်မဲတၢ် ဗိုလ်မှူးချစ် အပှၤတဖၣ် ခးလီၤဝဲကျိဖးဒိၣ်ခံဖျၢၣ် ဆူဘျၢၣ်ပၢၤသဝီပူၤန့ၣ်လီၤ. တကတီၢ်ဃီ ဖဲလါဒံၣ်စဲဘၢၣ် 27 သီ 2021 နံၣ် 12 နၣ်ရံၣ် 8 မံးနံးဆၢကတီၢ်န့ၣ် ပယီၤသုးအိၣ်ထွံၣ်သံအုၣ်တဒူၣ် ခးလီၤဝဲကျိဖးဒိၣ်ခံဖျၢၣ် ဆူမၤထီကရူၢ် လၢဂံၢ်ထၣ်ဟီၣ်ကဝီၤ လီၤတံၢ်ခံကမျၢၢ်တၢ်ဖံးအီၣ်မၤအီၣ်အလီၢ်, ဖဲလၢဟါလီၤခီ 4 နၣ်ရံၣ်အဆၢကတီၢ် ခးလီၤကဒီးဝဲကျိဒိၣ်ကျိဖိအါအါဂီၢ်ဂီၢ်ဆူကါကျဲမုၢ်နုာ်မုၢ်ထီၣ်န့ၣ်လီၤ. တၢ်ကစီၣ်လၢပကဒုးနၢ်ဟူသုတနံၤအံၤမ့ၢ်ဝဲပှဲၤန့ၣ်လီၤ. မ်သုကဘၣ်အမုာ်ထီဘိတက့ၢ်.